ဘၣ်ဘျုးဘၣ်ဖှိၣ်ပပှၤကလုာ်ပှၤကညီဖိလၢဟီၣ်ခိၣ်ချၢဒီတဘ့ၣ်, အဃိန့ၣ်ဒီးတနံၤညါအံၤသးအိၣ် ဟ့ၣ်ခီဟ့ၣ်နီၤကဒီးယတၢ်ထံၣ်အဃိဝံသးစူၤဒီး ဒိကနၣ်ဘၣ်တက့ၢ်. ပဃ့ကညးဘၣ်ပပှၤကလုာ်ပှၤကညီဖိလၢတၢ်လီၢ်အါပှဲၤအတီၢ်, ပအဲၣ်ဒိးဟ့ၣ်ထီၣ်ပတၢ်ထံၣ်တၢ်ဆိကမိၣ်တၢ်ပာ်သူၣ်ပာ်သးသ့ၣ်တဖၣ်, အဝဲဒၣ်အကမူၤကမၣ်မ့ၢ်အိၣ်ဒီး ပဃ့ကညးလၢသုကဝံသးစူၤဘၣ်ပှၤန့ၣ်တက့ၢ်. ပဟ့ၣ်ဂံၢ်ဘါဆၢဂ့ၤဆၢဝါဒၣ် ပဝဲဒၣ်ဖးဝဲၢ်မဲထၢၣ် ပှၤသးစၢ်တဖုလၢ အဆၢထၢၣ်တ့ၢ်လံဒီးဃုတ့ၢ်လံကျဲဘၣ်န့ၣ် အဲၣ်ဒိးဃ့ကညးဒီးအဲၣ်ဒိးတဲဘၣ် ပပှၤကညီဖိလၢအဆၢထၢၣ်လၢဖးဝဲၢ်မဲထၢၣ်တကပၤမ့ၢ်နီၤ, သးစၢ်သးပှၢ် ပှၤလၢအမၤသကိးတ့ၢ်လံတၢ်လၢညါသ့ၣ်တဖၣ်ဒီးတုၤခဲအံၤ, ဒီးဘၣ်ဆၣ်သနာ်က့ပှၤတနီၤဒီး ခီဖျိလၢအမူဒါ တနီၤက့ၤမၤတၢ်လၢတၢ်အိၣ်ဖှိၣ်တၢ်ဖံးတၢ်မၤ, တနီၤမၤတၢ်လၢတၢ်ကရၢကရိပူၤ, တနီၤမၤတၢ်လၢအပူၤကွံာ်န့ၣ်မ့ၢ်ဒၣ် အဝဲဒၣ်ဖးဝဲၢ်မဲထၢၣ်တဒူၣ်ဃီန့ၣ် ဆၢကတီၢ်ခဲအံၤန့ၣ် ပအဲၣ်ဒိးဃ့ကညးလၢ ပှၤကညီဖိလၢပမ့ၢ်တ့ၢ်လံမၤတ့ၢ်လံတၢ်သ့ၣ်တဖၣ်န့ၣ် အဝဲဆၢကတီၢ်ခဲအံၤပလိၣ်ဘၣ်လၢသုဝဲကိးဂၤဒဲးက့ၤပာ်ဃုာ်ပာ်ဖိးက့ၤသး, ဒီး သရၣ်သမါခဲလၢာ်ခဲဆ့လၢအမၤတ့ၢ်လံတၢ်လၢအပူၤကွံာ်ဖီၣ်လိာ်စုမၤတ့ၢ်လံတၢ်ဒီးဖးဝဲၢ်မဲထၢၣ်ဘၣ်န့ၣ် ဆၢကတီၢ်ဘၣ်ဝဲဒၣ်လၢ ဘၣ်က့ၤထိၣ်ဃူထိၣ်ဖိးလိာ်က့ၤသးဒီး ဖံးသကိးမၤသကိးစၢၤက့ၤတၢ်, ဒီးခဲအံၤန့ၣ် ပှၤလၢအဘၣ်ဖံးဘၣ်မၤရဲၣ်ကျဲၤတၢ်တဖၣ်ဒုးလီၤဘှံးလီၤတီၤအိၣ်ဒီဒူၣ်ဒီထၢလီၤ. ဘၣ်ဆၣ်သနာ်က့ပှၤလၢအမၤတ့ၢ်လံသ့ၣ်ညါတ့ၢ်လံအသိး မၤတ့ၢ်လံဟ့ၣ်ဂံၢ်ဘါတ့ၢ်လံအသိးန့ၣ် ပဆၢထၢၣ်မုၢ်လၢ်လၢ ပာ်ဃုာ်ပာ်ဖိးက့ၤသး, တၢ်ဝဲမ့ၢ်ကျဲအဂ့ၤကတၢၢ်လၢသုဝဲသ့ၣ်တဖၣ်အဂီၢ် တဘိလၢပှၤကလုာ်အဂီၢ်စ့ၢ်ကီးန့ၣ်လီၤ. ခဲအံၤပှၤမ့ၢ်တထံၣ်သုတၢ်ဂံၢ်ဆူၣ်ဘါဆူၣ် ပှၤမ့ၢ်တထံၣ်သုတၢ်ဘျုးတၢ်ဖှိၣ်ဘၣ်ဆၣ်သနာ်က့တလိၣ်သးဟးဂီၤဘၣ်. အဝဲဒၣ် မုၢ်ကိၢ်တနံၤန့ၣ် ပှၤကိးဂၤဒဲးန့ၣ် အဝဲကထံၣ်ကသ့ၣ်ညါစၢၤဝဲကျဲဝဲန့ၣ်မ့ၢ်ဝဲဒၣ်ကျဲအခီၣ်တဃာ်တဘိလၢ သုဂဲၤဆၢထၢၣ်တ့ၢ်န့ၣ်လီၤ. ပအဲၣ်ဒိးဃ့ကညးဘၣ်ပှၤကိးဂၤဒဲးလၢအမၤတ့ၢ်လံလၢအပူၤကွံာ်, မ့ၢ်သူၣ်ထီၣ်သးဟ့လိာ်သး မ့ၢ်ဆိကမိၣ်ကမူၤမၤလိာ်သး ဘၣ်ဆၣ်သနာ်က့န့ၣ် ခဲအံၤန့ၣ် က့ၤပာ်ဖှိၣ်က့ၤသး, သူၣ်က့သးပှၢ်ဖိဒံဖိသၣ်သရၣ်သမါလၢအမၤတ့ၢ်လံတၢ်အပူၤကွံာ် ဖးဝဲၢ်မဲထၢၣ်ဆၢထၢၣ်တကိးလၢကျဲတၢ်ပာ်သူၣ်ပာ်သးတမံၤဃီအခါန့ၣ် ပဆၢမုၢ်လၢ်လၢက့ၤပာ်ဃုာ်ပာ်ဖိးက့ၤသးမ့ၢ်နီၤ. အဝဲဟ့ၣ်ဂံၢ်ဘါလိာ်က့ၤသး, အဝဲမ့မ့ၢ်တၢ်တမံၤမံၤန့ၣ် ပဆ့ၣ်နီၤဆၢထၢၣ်ခီၣ်ထံးခီၣ်ဘိ သုတၢ်ဆၢထၢၣ်န့ၣ် အဘၣ်လံမ့ၢ်နီၤ. အတကမၣ်ဘၣ် ခီဖျိလၢတၢ်အိၣ်သးကလုာ်ကလုာ်ဒီး ပှၤတနီၤဒုးလီၤပြံလီၤပြါ အိၣ်ဝဲတနီၤတနီၤနီၤဒုးဒီး လၢတၢ်ပာ်သူၣ်ပာ်သးန့ၣ် ဟ့ၣ်ဂံၢ်ဘါခိၣ်ခံက့ၤတၢ်န့ၣ် အိၣ်လီၤပထံၣ်. အဃိန့ၣ်မ့ၢ်တၢ်ဂံၢ်ဆူၣ်ဘါဆူၣ်တခါ ပအဲၣ်ဒိးတဲလၢဟဲက့ၤပာ်ဖှိၣ်က့ၤသးဒီးက့ၤမၤသကိးတၢ်, ဒီးက့ၤရ့လိာ်မုာ်လိာ်ကိးကၠိလိာ်က့ၤသး မၤသကိးတၢ် တၢ်ဆၢကတီၢ် မ့ၢ်ဟဲဒီးပအဲၣ်ဒိးသ့ၣ်ညါလၢ သုဝဲသ့ၣ်တဖၣ်နာ်က့ လၢမံၤတဖျၢၣ်ဖီခိၣ်နာ်က့ သုကမ့ၢ်တၢ်ဂံၢ်တၢ်ဘါလၢပှၤကလုာ်ဒီတဖုအဂီၢ်စ့ၢ်ကီးန့ၣ်လီၤ.